ကၠီဧၢ, အဲၣ်ဒိးသံကွၢ်နၤတစဲးဖိမးနီၤ. လီၤစဲးခံဂၤန့ၣ် ပပှၤမၤတၢ်ဖိလၢပှၤကွၢ်ထွဲတၢ်အိၣ်ဆူၣ်အိၣ်ချ့တအိၣ်အဖီခိၣ်ဒီး ယထံၣ်နၤ, ဒီးနမ့ၢ်ပှၤလီၢ်လံၤတဂၤ, အဃိဒီး နမၤစၢၤပှၤဂ့ၤကတၢၢ်, အဃိလၢတၢ်လိၣ်တၢ်လဲၤဖီခိၣ်အီၤဒီး ကၠီဒီးထံၣ်ဝဲဒ်လဲၣ်မးနီၤ, ကသံၣ်ကသီမ့ၢ်ဂ့ၤ, ကတဲလၢတၢ်အိၣ်တၢ်ဆိးလီၢ်တခါခါမ့ၢ်ဂ့ၤမးနီၤ. ဆၢကတီၢ်ခဲဒုး တၢ်ဆၢကတီၢ်ဘၣ်ဃးလၢ အဝဲတၢ်ကစူၤလီၤမး ဒီးတၢ်ကိၢ်တအိၣ်အါအဃိန့ၣ် ဖိသၣ်ဃုဖၢထီၣ်လူမး, အဝဲဒၣ် ဒီးအဝဲ ထံၣ်ဘၣ်လၢတနီၤနး, တနီၤန့ၣ် အဝဲဒၣ် အလိၣ်ဒိၣ်မး, အဝဲတၢ်ဃုဖၢလူဒုး ကသံၣ်သီ ဒ်သိးကသံၣ်ဖးဒိၣ် မ့ၢ်မနုၤဒုးဒီး တၢ်သ့ၣ်တဖၣ်န့ၣ်ခဲဒုး တၢ်ဆၢကတီၢ်ခဲဒုး ပလိၣ်ဒိၣ်ကတၢၢ်လီၤမး, တၢ်ကွၢ်ဆၢၣ်မဲာ်အါကတၢၢ်လီၤ, ဃုဖၢထီၣ်လူ ဃုဖၢထီၣ်ဝံၤ ကၠီကဟ့ၣ်ကူၣ်ဟ့ၣ်ဖးဒံး ပကဟ့ၣ်ကူၣ်ဟ့ၣ်ဖးဒံး ကမျၢၢ်မး, လၢကမျၢၢ်ဖီခိၣ် ကၠီကဟ့ၣ်ကူၣ်ဟ့ၣ်ဖးဝဲဒ်လဲၣ်မးနီၤ. လၢကမျၢၢ်ဖီခိၣ်ဒုးခဲဒုး ပှၤဂၤတပၤန့ၣ် တၢ်အီၣ်တၢ်အီဒီးထံဖိနိဖိဒုးအီၣ်ဘၣ်တကဆှဲကဆှီဘၣ်, ဒီးအဝဲသ့ၣ်ဘၣ်ကွၢ်ဆၢၣ်မဲာ်ဝဲ ခီဖျိထံအီၣ်နိ အီၣ်တၢ်တကဆှီဘၣ်အဃိန့ၣ် ဘၣ်ကွၢ်ဆၢၣ်မဲာ်တၢ်ဃုဖၢထီၣ်လူမး, ဖိသၣ်စံးသ့ၣ်တဖၣ်ဒုးကဲထီၣ်တၢ်ဃုဖၢထီၣ်လူ နးနးကျံၤကျံၤလီၤ, အါက့ၤလိၣ်ကသံၣ်ဖးဒိၣ်မး, ဘၣ်ဆဲးကသံၣ်ဖးဒိၣ်ပတီၢ်ဒုး အဝဲဒၣ်အိၣ်မး အိၣ်အါဒၣ်က့ၤလၢဘၣ်ဆဲးကသံၣ်သီမး. မ့မ့ၢ်ဒီးလၢအဝဲဒုး ပကတဲလဲၣ် တၢ်ညၣ်ဂိၢ်ဃၣ်ဟီမး, တၢ်ညၣ်ဂိၢ်ဃၣ်ဒုး တနီၤကျါဒုးခဲအံၤ ပိာ်ခွါဒုးဖျါမနုၤမး, တနီၤကျါဒုးတအိၣ်ဘၣ်. အဃိအတၢ်ဖိတၢ်လံၤအီၤအိၣ်ဧါ, အကသံၣ်ကသီ, တၢ်ဖိတၢ်လံၤကသံၣ်သီဒုးတအိၣ်ဘၣ်ခဲအံၤ, အဝဲတၢ်ဖီမ့ၢ်အိၣ်နာ်က့ လၢကသံၣ်အီၣ်သီနာ်က့ တအိၣ်လၢအိၣ်ပှဲၤဘၣ်မး. အကၠီဃ့ဝံသးစူၤတခါလၢ ဝံသးစူၤနမၤစၢၤပှၤ မၤပာ်စၢၤဒံးမးနီၤ, ပတကိးလၢအဂုၤအဂၤ ပထဲညီတန့ၢ်ဘၣ်အဃိဒီး ပစံးဘျုးဒိၣ်မးလၢနမၤစၢၤပှၤအဖီခိၣ်မးနီၤ, ပကမၤက့ၤညီလၢပတဲတၢ်ရဲၣ်တၢ်ကျဲၤဝံၤမးနီၤ, ကသ့ဧါနီၤ. တၢ်ဘျုးနီၤကၠီနီၤ.